တၢ်ဘျုးဒိၣ်မးလီၤ. ဂီၤလၢအဂ့ၤကိးဂၤဒဲး, သးခုဒိၣ်မးလီၤ. ဒိးန့ၢ်ဘၣ်ကဒီးတၢ်ဆၢကတီၢ်တၢ်ခွဲးတၢ်ယာ် လၢမုၢ်ဂီၤဒီကတီၢ်နၣ်ရံၣ်အံၤ, ဒီးဒ်န့ၣ်အသိးလီၤ. ပသးအိၣ်ဆၢဂ့ၤဆၢဝါစ့ၢ်ကီးဒ်ပခိၣ်ပနၢ် ဒီပုၢ်ဒီဝဲၢ် ယွၤအပှၤဂီၢ်မုၢ် ယွၤအပှၤစီဆှံ လၢအအိၣ်လၢ တၢ်လီၢ်အါပူၤအါတီၤ လၢတၢ်အိၣ်ဒၣ်လၢ ဟီၣ်ခိၣ်ဘ့ၣ်အံၤအမဲာ်ဖံးခိၣ်ဒ်သိးသိးလီၤ. ဘၣ်ဆၣ်က့န့ၣ် ပတၢ်ဆၢကတီၢ်တဒ်သိးလိာ်သးဘၣ်အဃိသတးဒီး ပသးအိၣ်ဆၢဂ့ၤဆၢဝါက့ၤ ယွၤအပှၤစီဆှံလၢအအိၣ်လၢတၢ်လီၢ်ယံၤ လၢတၢ်လီၢ်အါပူၤအါတီၤကိးဒံကိးနီၢ်ဂၤဒဲး, ဂီၤလၢအဂ့ၤ, နံၤလၢအဂ့ၤ, ဒီးနၤလၢအဂ့ၤ ကိးဒံကိးနီၢ်ဂၤဒဲးလီၤ. မ်ယွၤလၢအဆိၣ်ဂ့ၤပှၤကိးမုၢ်နံၤမုၢ်နၤ ကိးဆၢကိးကတီၢ်ဒဲး တဂၤ မ်အမံၤဘၣ်တၢ်စံးထီၣ်ပတြၢၤ ဒိးဘၣ်က့ၤတၢ်ပာ်လၤပာ်ကပီၤစိၤဃာ် တုၤလၢတၢ်လၢတၢ်ပှဲၤန့ၣ်တက့ၢ်. မ်ပှၤလၢဟဲလၢယွၤမံၤကိးဂၤ မ်ဘၣ်တၢ်ဆိၣ်ဂ့ၤဆိၣ်ဝါလၢပၢ်ယွၤထူထူတီတီန့ၣ်တက့ၢ်. လၢမုၢ်ဂီၤဒီကတီၢ်နၣ်ရံၣ်အံၤလီၤ. ပသးအိၣ်ဒုးသ့ၣ်နီၣ်ထီၣ်လိာ်သကိးပသး, ဒီးဟ့ၣ်ဂံၢ်ဘါလိာ်သကိးသး လၢလံာ်စီဆှံတတီၤ ဖျါဝဲဒၣ်ဖဲလံာ်ရိမ့ၤအဆၢဒိၣ် 13 အဆၢဖိ 12 လီၤ. လံာ်ရိမ့ၤအဆၢဒိၣ် 13 အဆၢဖိ 12 ပာ်ဖျါန့ၢ်ပှၤလၢ မုၢ်နံၤကလၢာ်တ့ၢ်, ဒီးမုၢ်ဆါဘၣ်ဘူးထီၣ်လံ. မၤသးဒ်န့ၣ်ဒီး တၢ်ခံးအတၢ်မၤတဖၣ်န့ၣ် ပာ်ကွံာ်သကိးတက့ၢ်. ဒီးဟံးထီၣ်သကိးတၢ်ကပီၤအစုကဝဲၤတက့ၢ်. မုၢ်နံၤကလၢာ်တ့ၢ်, ဒီးမုၢ်ဆါဘၣ်ဘူးထီၣ်လံ. မၤသးဒ်န့ၣ်ဒီး တၢ်ခံးအတၢ်မၤတဖၣ်န့ၣ် ပာ်ကွံာ်သကိးတက့ၢ်. ဒီးဟံးထီၣ်သကိးတၢ်ကပီၤအစုကဝဲၤတက့ၢ်. ပမ့ၢ်ကွၢ်က့ၤ လံာ်ရိမ့ၤတဘ့ၣ်အံၤ ပသ့ၣ်ညါကိးဒံကိးနီၢ်ဂၤဒဲးလီၤ. ဘၣ်တၢ်ကွဲးန့ၢ်ပှၤလၢ သရၣ်ဖးဒိၣ်စီၤပီလူး ဒီးပအဲၣ်ဒိးတဲ လံာ်ရိမ့ၤတဘ့ၣ်အံၤ အတၢ်ကွၢ်စိသ့ၣ်တဖၣ် ကသ့ၣ်ညါဘၣ် ပာ်ဖျါန့ၢ်ပှၤလၢ ပဝဲလၢအမ့ၢ်ပှၤခရံာ်ဖိသ့ၣ်တဖၣ် ပတၢ်စူၢ်တၢ်နာ် မ့ၢ်တၢ်ဒ်လဲၣ်. ဒ်န့ၣ်အသိး ပဝဲလၢအမ့ၢ်ခရံာ်ဖိလံာ်ပျဲၢ်ဘီၣ်သ့ၣ်တဖၣ် ပတၢ်အိၣ်မူသကဲးပဝးကဘၣ်မ့ၢ် ပကဘၣ်အိၣ်မူဒ်လဲၣ်န့ၣ် လံာ်ရိမ့ၤတဘ့ၣ်အံၤ စံးဘၣ်ပှၤ ဒီးလီၤဆီဒၣ်တၢ်လၢ လံာ်စီဆှံ လၢတဂီၤမုၢ်ညါအံၤ လၢကဒုးသ့ၣ်နီၣ်ထီၣ်ပှၤလၢအမ့ၢ်ဝဲဒၣ် လံာ်ရိမ့ၤအဆၢဒိၣ် 13 အဆၢဖိ 12 ပူၤစ့ၢ်ကီး ဒ်မ့ၢ်ကပဖးဖျါထီၣ်တ့ၢ်အသိးလီၤ. ပကဘၣ်ပာ်တ့ၢ်ကွံာ်သကိးတၢ်ခံးတၢ်ဖံးတၢ်မၤ, ဒီးပကဘၣ်ဟံးထီၣ်သကိးတၢ်ကပီၤအစုကဝဲၤလီၤ. အဃိသတးဒီးလၢမုၢ်ဂီၤဒီးတနၣ်ရံၣ်အံၤ လံာ်စီဆှံတတီၤအံၤအဖီခိၣ်န့ၣ် ယပာ်လီၤဝဲဒၣ်တၢ်ဂ့ၢ်လၢအမ့ၢ်ဝဲဒၣ် ပာ်တ့ၢ်ကွံာ်တၢ်ခံးတၢ်မၤ, ဒီးဟံးထီၣ်သကိးတၢ်ကပီၤအစုကဝဲၤ, ပာ်တ့ၢ်ကွံာ်တၢ်ခံးတၢ်မၤ, ဒီးဟံးထီၣ်သကိးတၢ်ကပီၤအစုကဝဲၤ. ပမ့ၢ်ကွၢ်က့ၤတၢ်ခံးတၢ်မၤဒုးမ့ၢ်ဝဲဒၣ် တၢ်လၢတဘၣ်ယွၤအသး, တၢ်အိၣ်မူသကဲးပဝးလၢတဘၣ်ယွၤအသးလီၤ. မ့မ့ၢ်လၢတၢ်ကပီၤအစုကဝဲၤဒုးဒီး မ့ၢ်တၢ်လၢအဘၣ်ပာ်ယွၤအသး, မ့ၢ်တၢ်လၢယွၤလိၣ်ဘၣ်ဝဲနီၢ်နီၢ် လၢပဝဲ လၢဖိလံၤအပျဲၢ်အဘီၣ်အစုတၢ်ဘၣ်သ့တ့သ့ၣ်တဖၣ် ပကဘၣ်ကူထီၣ်သိးထီၣ် ဟံးထီၣ်ဖီၣ်ထီၣ် ကိးမုၢ်နံၤလၢပတၢ်အိၣ်မူပူၤန့ၣ်လီၤ. အဃိသတးဒီး တၢ်ဂ့ၢ်လၢအစံးဘၣ်ပှၤ ပာ်တ့ၢ်ကွံာ်တၢ်ခံးတၢ်မၤဒီးဟံးထီၣ်တၢ်ကပီၤအစုကဝဲၤ, တၢ်နီၤဖးတၢတဘီ လၢအမ့ၢ်ဝဲဒၣ် ပာ်တ့ၢ်ကွံာ်တၢ်ခံးတၢ်မၤ, တၢ်ခံးတၢ်မၤ ဘၣ်မနုၤလၢပဘၣ်ပာ်တ့ၢ်ကွံာ်လဲၣ်. တၢ်ခံးတၢ်မၤ ဘၣ်မနုၤလၢပဘၣ်ပာ်တ့ၢ်ကွံာ်လဲၣ်. တမ့ၢ်တၢ်လၢအဘၣ်ပာ်ယွၤအသးအဃိသတး ပကဘၣ်ပာ်တ့ၢ်ကွံာ်လီၤ. မ့ၢ်ဂ့ၢ်ဒ်လဲၣ်, ထီဘိတဘိယူၢ်ဃီ ကိးမုၢ်နံၤကိးဆၢကိးကတီၢ်ဒဲးန့ၣ် ကစၢ်ယွၤဆိၣ်ဂ့ၤပှၤ, ကစၢ်ယွၤလုၢ်အီၣ်လုၢ်အီပှၤအဃိသတးဒီး ပကဘၣ်အိၣ်မူဒ်တၢ်ဘၣ်ပာ်ယွၤအသးလီၤ. ပမ့ၢ်တပာ်တ့ၢ်တၢ်ခံးတၢ်ဖံးတၢ်မၤဒီး တညီလၢပဂီၢ်ဘၣ်. မ့ၢ်ဂ့ၢ်ဒ်လဲၣ်, တၢ်ခံးတၢ်မၤသ့ၣ်တဖၣ် လၢဟီၣ်ခိၣ်တဘ့ၣ်မဲာ်ညါအံၤအမဲာ်ဖံးခိၣ် အိၣ်ဝဲအါမးလီၤ. ဒီးပနီၢ်ကစၢ်ဒၣ်ဝဲ ဒီးလီၤဆီဒၣ်တၢ် ယနီၢ်ကစၢ်ဒၣ်ယဲစ့ၢ်ကီး လၢပတဆိကမိၣ်ပာ်သူၣ်ပာ်သးပူၤဒၣ်လဲာ် ပမၤဘၣ်အီၤနီၤ, အိၣ်ဝဲအါမးလီၤ. လံာ်ရိမ့ၤ အဆၢဒိၣ် 13 န့ၣ် ပာ်ဖျါထီၣ်န့ၢ်ပှၤတၢ်ခံးတၢ်မၤ, တၢ်အဲၣ်ဘၢမါအဲၣ်ဘၢဝၤသ့ၣ်တဖၣ်, ဒီးတၢ်မၤလၢအဂုၤအဂၤသ့ၣ်တဖၣ်အိၣ်ဒံးဝဲအါမးလီၤ. ဒ်န့ၣ်အသိး ပအဲၣ်ဒိးတဲလၢမုၢ်ဂီၤဒီးတနၣ်ရံၣ်အံၤ လီၤဆီဒၣ်တၢ်ပဝဲလၢအမ့ၢ်သူၣ်ဘီၣ်သးစၢ်သ့ၣ်တဖၣ်နီၤ, တၢ်ခံးတၢ်မၤ ပအဲၣ်ဒိးတဲဝဲဒၣ်လၢတၢ်ကတိၤကဘျံးကဘျၣ်, တၢ်ကတိၤလၢအတထီၣ်ဘျီၣ်, ဒ်န့ၣ်အသိး တၢ်ပာ်ထီၣ်ထီသး, ဒ်န့ၣ်အသိး တၢ်ပာ်ကဖိလိပသး, ဒ်န့ၣ်အသိး တၢ်ဟးထံၣ်ဆံးပှၤဂၤ, တၢ်ဟးထံၣ်ဒိၣ်ပှၤဂၤ, ဒ်န့ၣ်အသိး တၢ်မၤလၢာ်ကလီကလီ တၢ်ဆၢကတီၢ်လၢအဘျုးအဖှိၣ်တအိၣ် ဒ်န့ၣ်အသိး ဒ်မ့ၢ်ပဝဲလၢအမ့ၢ်သူၣ်ဘီၣ်သးစၢ်သ့ၣ်တဖၣ်အသိး, ယၤတဘျီတခီၣ်ဒိၣ်စိလၢပပူၤ, ယၤမ့ၢ်ဒိၣ်စိလၢပပူၤအဃိသတးဒီး ယွၤဟးထီၣ်ကွံာ်လီၤ. မ့ၢ်ဂ့ၢ်ဒ်လဲၣ်, ဖဲလၢပနာ်လီၤပဂံၢ်ပဘါ, ဖဲလၢပအိၣ်ဒီးပတၢ်ကူၣ်ဘၣ်ကူၣ်သ့, ဖဲလၢပသ့ၣ်ညါတၢ်အါထီၣ်အါထီၣ်အဆၢကတီၢ်န့ၣ်, အစုအဘျီန့ၣ် ကစၢ်ယွၤဟါမၢ်ကွံာ်ဝဲ. အဃိသတးဒီးပမ့ၢ်ကွၢ်က့ၤ လၢလံာ်ဒၤနံးယ့လး ဆၢဒိၣ် 4 အပူၤ ပကထံၣ်ဘၣ် စီၤပၤနဘူၤကၤန့စၢ် အဝဲ လၢနီပူၤ အတၢ်ပာ်ထီၣ်ထီအသး, တၢ်ပာ်ကဖိလိထီၣ်အသး, ဒီးပမ့ၢ်ကွၢ်လၢအဆၢဖိ 28, ပမ့ၢ်ကွၢ်လၢအဆၢဖိ 28 ဆူညါဖဲန့ၣ်န့ၣ် ပကထံၣ်ဘၣ်ဝဲဒၣ် စီၤပၤနဘူၤကၤန့စၢ် အတၢ်စံးတၢ်ကတိၤသ့ၣ်တဖၣ်, တၢ်ခဲလၢာ်န့ၣ် ဘၣ်စီၤပၤနဘူၤကၤန့စၢ်လီၤ. 12 လါကတီၢ်ပူၤန့ၣ် စီၤပၤဟးယဲၢ်ယီၤဝဲလၢ ဘၤဘူလိၣ်အဘီအမုၢ်အနုာ်အစီၤအခိၣ်လီၤ. ဒီးစီၤပၤကတိၤတၢ်ဒီးစံးဝဲဒၣ်, အဝဲအံၤမ့ၢ်ဘၤဘူလိၣ်ဖးဒိၣ်လၢယတ့ယဲလၢယစိဒိၣ်ယကမီၤထီ, ဒီးလၢယကဟုကညီၤအလၤကပီၤ လၢဘီဧိၤမုၢ်ဧိၤအဟံၣ်အဂီၢ်တမ့ၢ်ဘၣ်ဧါ. တၢ်ကတိၤန့ၣ်အိၣ်ဒံးလၢစီၤပၤအထးခိၣ်အဖၢမုၢ်ဒီး တၢ်ကလုၢ်သီၣ်လၢမူခိၣ်ဒီးစံးဝဲဒၣ်, စီၤပၤနဘူၤကၤန့စၢ်ဧၢ, တၢ်စံးဘၣ်နၤ, ဘီဧိၤမုၢ်ဧိၤန့ၣ် ဟးထီၣ်ကွံာ်လၢနၤလီၤ. ဒီးတၢ်ကဟီထီၣ်ကွံာ်နၤလၢပှၤကညီအကျါ, ဒီးနအိၣ်နဆိးအလီၢ်န့ၣ် ကအိၣ်ဝဲဒီးဆၣ်ဖိကီၢ်ဖိလၢပှၢ်လၢ်ကျါလီၤ. တၢ်ကဒုးအီၣ်နၤလၢနီၣ်ဧိၤမံၤဧိၤ ဒ်ဂီၤဖံးအသိး, လီၤပျံၤဒိၣ်မးလီၤ. အဝဲအံၤပာ်ဖျါန့ၢ်ပှၤ စီၤပၤနဘူၤကၤန့စၢ် ကစၢ်ယွၤဆိၣ်ဂ့ၤအီၤ, ကစၢ်ယွၤအိၣ်ဒီးအီၤထဲထဲအံၤန့ၣ် အဝဲတသ့ၣ်ညါဆၢက့ၤတၢ်ဘျုးတၢ်ဖှိၣ်ဘၣ်. အဝဲမ့တမ့ၢ်တခီဒီး အဝဲယၤတဖျၢၣ်အိၣ်လၢအပူၤ, ဒ်န့ၣ်အသိး တၢ်ပာ်ထီၣ်ထီသးအိၣ်လၢအပူၤ, တၢ်ပာ်ကဖိလိသးအိၣ်လၢအပူၤ, ဒီးတကနူၤတကနၣ်ပှၤကညီနီတဂၤဘၣ်. ကစၢ်ယွၤဒၣ်လဲာ်န့ၣ် သးပ့ၤနီၣ်ဝဲ အဃိသတးဒီး ဒ်မ့ၢ်ကတၢ်ကတိၤဘၣ်အသိးလီၤ. ကဘၣ်ဟးထီၣ်လၢနီၣ်ပူၤ, ဒီးကဘၣ်အီၣ်တၢ်ဒ်ဆၣ်ဖိကီၢ်ဖိအသိး ကဘၣ်အီၣ်နီၣ်ဧိၤမံၤဧိၤ, လီၤပျံၤဒိၣ်မးလီၤ. အဃိသတးဒီးတၢ်ခံးတၢ်မၤ ပပာ်တ့ၢ်ကွံာ်မ့ၢ်တန့ၢ်ဒီး တညီတဘှါလၢပဂီၢ်ဘၣ်, လၢပကအိၣ်မူခါဆူမဲာ်ညါ, ပကလဲၤတၢ်ခါဆူမဲာ်ညါ ဒ်န့ၣ်အသိးလီၤ. ပမ့ၢ်ကွၢ်ကဒီးဖဲလံာ်မၤတၢ် အဆၢဒိၣ် လံာ်မၤတၢ်အဆၢဒိၣ် 5 အပူၤစ့ၢ်ကီး ပကထံၣ်ဘၣ် တဘျီဘၣ်တဘျီ ပခိၣ်ပနၢ်သ့ၣ်တဖၣ်တဲတ့ၢ်လံ, ပနၢ်ဟူတ့ၢ်လံ, ပသ့ၣ်ညါတ့ၢ်လံလီၤ. စီၤအနၤနံဒီးအမါနီၢ်စၤဖံရၤအဂ့ၢ်လီၤ. အဝဲသ့ၣ်တဖၣ် ကတိၤကဘျံးကဘျၣ်တၢ် လၢပှၤတၢ်မၢဖိသ့ၣ်တဖၣ်အမဲာ်ညါ, ဒ်န့ၣ်အသိးအဒိၣ်ကတၢၢ်လၢယွၤအမဲာ်ညါ အဃိသတးဒီး ပကထံၣ်ဘၣ်အဝဲ ဒီမါဝၤခံဂၤလၢာ် ဟဲဆါကွံာ်ဝဲဒၣ်တၢ်စုလီၢ်ခီၣ်ခိၣ်ဒီးပာ်တီၢ်လၢအအိၣ်တနီၤ, ဒီးဟဲစိာ်ဝဲလၢ ပှၤတၢ်မၢဖိ စီၤပ့းတရူး ဒီးတံၤသကိးသ့ၣ်တဖၣ်အမဲာ်ညါ မ့ၢ်ဂ့ၢ်ဒ်လဲၣ်. ဖဲန့ၣ်အဆၢကတီၢ်န့ၣ် ပှၤဂီၢ်မုၢ်လၢစိၤလၢဖဲန့ၣ်အဆၢကတီၢ်န့ၣ် အဝဲသ့ၣ်တဖၣ်နၢ်ဟူဝဲဒၣ် ယွၤအကလုၢ် ထူဂ့ၢ်ယွၤဂ့ၢ်ဒီးသူၣ်ဆူၣ်သးဂဲၤဒီး လၢတၢ်သးတဖျၢၣ်ဃီန့ၣ် တၢ်လၢအအိၣ်ဒီးအီၤန့ၣ် ဆါကွံာ်ဝဲဒီး လဲၤပာ် လဲၤအါဝဲဒၣ်လၢအန့ၣ် ပှၤတၢ်မၢဖိသ့ၣ်တဖၣ်အအိၣ်, ဒီးပှၤတၢ်မၢဖိသ့ၣ်တဖၣ်န့ၣ် သုးကျဲၤရဲၣ်ကျဲၤက့ၤဝဲဒၣ်တမံၤဘၣ်တမံၤ, ဒ်ပှၤလၢအဒံအဂၤ ပှၤလၢအလိၣ်ဘၣ်တၢ်မၤစၢၤသ့ၣ်တဖၣ် ဒီးဟ့ၣ်ခီဟ့ၣ်နီၤက့ၤဝဲဒ်န့ၣ်, အဃိသတးဒီး စီၤအနၤနံဒီးအမါစ့ၢ်ကီး အဝဲသ့ၣ်တဖၣ်မၤစ့ၢ်ကီးဝဲဒ်န့ၣ်လီၤ. ဘၣ်ဆၣ်က့န့ၣ် မၤတၢ်တတီတလိၤ, မၤတၢ်ကဘျံးကဘျၣ် လၢယွၤအမဲာ်ညါနီၤ. စီၤပ့းတရူးစံးဝဲဒၣ်, စီၤအနၤနံဧၢ, ဒ်သိးနကကတိၤတၢ်ကဘျံးကဘျၣ်လၢသးစီဆှံ, ဒီးဟံးန့ၢ်ဟီၣ်ခိၣ်တကဝီၤအပှ့ၤ လၢနဂီၢ်ဒၣ်နဲတနီၤန့ၣ် မ့ၢ်မုၣ်ကီၤလံၢ်မၤပှဲၤထီၣ်နသးဘၣ်မနုၤလဲၣ်. ဒီးဖဲအအိၣ်ဒီးနၤန့ၣ် မ့ၢ်နတၢ်ဒၣ်နဲတမ့ၢ်ဘၣ်ဧါ. ဒီးလၢနဆါကွံာ်အီၤန့ၣ် မ့ၢ်အအိၣ်လၢနစိကမီၤဒၣ်နဲအပူၤတမ့ၢ်ဘၣ်ဧါ. နကူၣ်ထီၣ်ဖးလီၤတၢ်အံၤလၢနသးကံၢ်ပူၤဘၣ်မနုၤလဲၣ်. တမ့ၢ်ဘၣ်နကတိၤတၢ်ကဘျံးကဘျၣ်လၢပှၤကညီ, တမ့ၢ်နကတိၤတၢ်ကဘျံးကဘျၣ်တၢ်လၢပှၤကညီဘၣ်, မ့ၢ်လၢယွၤလီၤ. ဒီးစီၤအနၤနံနၢ်ဟူတၢ်ကတိၤန့ၣ်အံၤဒီး လီၤဃံၤဝဲ, လီၤဃံၤဝဲဒီးအသးဟးထီၣ်ကွံာ်ဝဲလီၤ. တုၤလၢပမ့ၢ်ဟ့ၣ်တၢ်, တုၤလၢပမ့ၢ်တဲတၢ်, ပမ့ၢ်ပာ်လီၤပသး, ပမ့ၢ်စိာ်တၢ်ဒီးယွၤအဆၢကတီၢ်န့ၣ် ပကဘၣ်မၤအီၤလၢလၢပှဲၤပှဲၤလီၤ. ပကတိၤကဘျံးကဘျၣ်တန့ၢ်လၢၤဘၣ်. မ့ၢ်ဒ်လဲၣ် မ့ၢ်ကစီၤပ့းတရူးစံးဝဲဒၣ်စီၤအနၤနံ ဟီၣ်ခိၣ်လၢတချုးလၢနဆါ, အဝဲမ့ၢ်နတၢ်လီၤ, မ့ၢ်လီၤ. ဒီးလၢနဆါအီၤဝံၤစ့ၢ်ကီး အိၣ်လၢနစုပူၤလီၤ, မ့ၢ်လီၤ. ဘၣ်ဆၣ်က့န့ၣ် ခဲအံၤလၢယွၤအမဲာ်ညါ နဟဲဟ့ၣ်ထီၣ်တၢ်, ဒီးနတတဲတၢ်တီတီလိၤလိၤဘၣ်. အဃိသတးဒီး အဝဲန့ၣ် လီၤဃံၤသံကွံာ်ဝဲတဘျီဃီလီၤ. ဒီးတယံာ်ဘၣ်ဒီး ပှၤလဲၤခူၣ်လီၤကွံာ် စီၤအနၤနံ ဝံၤအလီၢ်ခံတယံာ်ဘၣ်ဒီး အမါနီၢ်စၤဖံရၤစ့ၢ်ကီးဟဲတုၤဝဲ, ဒီးဒ်န့ၣ်အသိးလီၤ, ဒ်အဝၤစံးဝဲအသိးလီၤ, မ့ၢ်လီၤ. အဃိသတးဒီး အမါစ့ၢ်ကီးလီၤဃံၤသံကွံာ်ဝဲလီၤ. အဃိသတးဒီးတၢ်ခံးတၢ်မၤ ပမ့ၢ်တဆိကမိၣ်အီၤန့ၣ် တဘၣ်တၢ်နီတမံၤဘၣ်. အိၣ်ဒၣ်ကတိၤကဘျံးကဘျၣ်တၢ် ဒ်န့ၣ်အသိး ပာ်ဒိၣ်ပာ်ထီလိာ်သး ယၤအိၣ်လၢအပူၤ ဘၣ်ဆၣ်က့န့ၣ် တၢ်ဆၢကတီၢ်ကအိၣ်ဝဲတကတီၢ်တီၢ် ဒ်မုၢ်က စီၤပၤနဘူၤခၣ်န့စၢ်အသိး ဒ်စီၤအနၤနံအသိး အဝဲသ့ၣ်တဖၣ် တဆိကမိၣ်တၢ်မနုၤမးဘၣ်. ယၤဒိၣ်စိလၢအပူၤအဃိသတးဒီး ပသ့ၣ်ညါဘၣ်လီၤ. ဆူတၢ်ဟးဂူာ်ဟးဂီၤ တုၤဒၣ်လဲာ်လၢတၢ်သံအပူၤလီၤ. အဃိသတးဒီး ဖဲလၢတၢ်ဆၢကတီၢ်အိၣ်ဒံးဒီးပှၤအဆၢကတီၢ်လီၤ. ပကပာ်တ့ၢ်ကွံာ်သကိး တၢ်ခံးတၢ်ဖံးတၢ်မၤ, တဲဒ်အဃိသတးဒီးပခိၣ်ပနၢ်သ့ၣ်တဖၣ်, ပဒီပုၢ်ဒီဝဲၢ်ယွၤပှၤမုၣ်သ့ၣ်တဖၣ် ဟံးဃာ်သိးဃာ်ဝဲတၢ်ခံးတၢ်ဖံးတၢ်မၤန့ၣ်တမ့ၢ်ဘၣ်. မ့ၢ်ဒၣ်တၢ်ဒုးသ့ၣ်နီၣ်ထီၣ်လိာ်သကိးပသး, ဒီးလီၤဆီဒၣ်တၢ်ယနီၢ်ကစၢ်ဒၣ်ယဲစ့ၢ်ကီး တၢ်မၤလၢာ်တၢ်ဆၢကတီၢ်ကလီကလီ, ယအဲၣ်ဒိးတဲဝဲဒၣ် တဘျီဘၣ်တဘျီ လၢပအိၣ်လၢဟံၣ်န့ၣ် အမိၢ်ဖးလံာ်စီဆှံ ယွၤကလုၢ်, ဒီးအဝဲန့ၣ်တဘျီတခီၣ်န့ၣ် ဖးလံာ်စီဆှံလၢအလီၢ်မံ, တဘျီဘျီန့ၣ် လဲၤဖးဝဲလၢ ပပာ်ဝဲဒၣ်သိလ့ၣ်အလီၢ်လၢတၢ်ကပၤ, ဒီးအမိၢ်န့ၣ်လဲၤပာ်ခိၣ်ဝဲဒၣ်လဲၤဖးဝဲဒၣ်လံာ်စီဆှံ, ဒီးယဲယၤန့ၣ် တဘျီတခီၣ်ပတသ့ၣ်ညါဘၣ် ကါအိၣ်နီၢ်စိၤဒီး ပဝဲပဒွးလၢပကလဲၤဆ့ၣ်နီၤဖဲန့ၣ် ပကလဲၤကွၢ် phone ပကဂဲၤ game ဒီးပလဲၤဒီးပထံၣ်လၢအမိၢ်ဖးလံာ်စီဆှံဒီးပဟးထီၣ်ဝံၤလၢတၢ်ကပၤ, ပဟးဃုက့ၤတၢ်လီၢ်လၢအဂၤတတီၤ, ဒီးပဃုတၢ်လီၢ်လၢအဂၤတတီၤန့ၣ် တမ့ၢ်လၢပကဖးလံာ်စီဆှံ ပကကွၢ်လိအမိၢ်ဘၣ်, ပဃုတၢ်လီၢ်လၢအဂၤတတီၤလၢပကကွၢ် phone အဂီၢ်လီၤ. အဃိသတးဒီး အဝဲန့ၣ်တမ့ၢ်တၢ်လၢအဘၣ်ယွၤသးဘၣ်. မ့ၢ်ဂ့ၢ်ဒ်လဲၣ် ကစၢ်ယွၤဟ့ၣ်ပှၤတၢ်ဆၢကတီၢ်, ကစၢ်ယွၤဟ့ၣ်ပှၤမုၢ်နံၤမုၢ်သီ, ကစၢ်ယွၤဟ့ၣ်ပှၤသးသမူ လုၢ်ဒိၣ်ပှ့ၤဒိၣ်နီၢ်ဒီးမးလီၤ. ပပှ့ၤလၢထူလၢစ့တန့ၢ်ဘၣ်. အဃိသတးဒီး ပသုတမၤလၢာ်ကလီကလီတၢ်ဆၢကတီၢ် ဖဲလၢပအိၣ်မူဆၢကတီၢ်တဂ့ၤ. ပသုတကူဃာ်သိးဃာ် တၢ်ခံးတၢ်မၤ, ပသုတဟံးဃာ်တၢ်ခံးတၢ်မၤ ဖဲလၢပအိၣ်မူဒံးဆၢကတီၢ်တဂ့ၤ. အဃိသတးဒီး လၢမုၢ်ဂီၤဒီးတၢ်နီၤဖးတၢတဘီလၢဒုးသ့ၣ်နီၣ်ထီၣ်ပှၤ ပကပာ်တ့ၢ်ကွံာ်သကိးတၢ်ခံးတၢ်ဖံးတၢ်မၤလီၤ. တၢ်နီၤဖးခံဘီတဘီ လၢအစံးဘၣ်ပှၤ, ဟံးထီၣ်သကိးတၢ်ကပီၤအစုကဝဲၤ ဒီးလဲၤဆူညါလီၤ. ဟံးဃာ်သကိးတၢ်ကပီၤအစုကဝဲၤဒီးလဲၤဆူညါလီၤ. တၢ်ဟံးထီၣ်သကိးတၢ်ကပီၤအစုကဝဲၤ မ့ၢ်တၢ်မနုၤလဲၣ်. မ့ၢ်ဝဲဒၣ်တၢ်အဲၣ်လီၤ. တုၤလၢပတဲတၢ်အဲၣ်ဘီန့ၣ် တဘျီဘၣ်တဘျီ ပနၢ်ဟူဘၣ်ဝဲဒၣ်တၢ်သးဝံၣ်, တၢ်အဲၣ်တပျံၤဝဲဒၣ်တၢ်ပၢၤပါဘၣ်. ဒ်န့ၣ်အသိး တၢ်အဲၣ်န့ၣ် မၤနၢၤတၢ်ခဲလၢာ်. အဃိသတးဒီး လၢမုၢ်ဂီၤဒီတနၣ်ရံၣ်အံၤ ပကဟံးဃာ်သိဃာ်သကိးတၢ်ကပီၤစုကဝဲၤလၢအမ့ၢ် တၢ်အဲၣ်ထူအဲၣ်ယွၤ, ပကဟံးဃာ်သကိးတၢ်ကပီၤစုကဝဲၤလၢအမ့ၢ်တၢ်သးဝံၣ်စံးထီၣ်ပတြၢၤယွၤ, ဒ်န့ၣ်အသိး တၢ်ပျၢ်ပှၤဂၤတၢ်ကမၣ်, တၢ်ဟံးဃာ်ယွၤကလုၢ်, ဒ်အမ့ၢ်လံာ်စီဆှံ, ပကဟံးဃာ်ပၢၤဃာ် ထီဘိတဘိယူၢ်ဃီလၢပတၢ်အိၣ်မူပူၤဖဲလၢပအိၣ်မူအဆၢကတီၢ်, ဒီးပကပာ်ဖျါထီၣ်သကိး ပတၢ်အဲၣ်ဆူပှၤဂၤ ဒ်န့ၣ်အသိး ကကဲထီၣ်တၢ်ကပီၤ ဆူပှၤလၢပဃၢၤအဂီၢ် မ့ၢ်တၢ်လၢအရ့ဒိၣ်ဒိၣ်နီၢ်မးလီၤ. တၢ်သ့ၣ်တဖၣ်အံၤ ပဝဲလၢမ့ၢ်လီၤဆီဒၣ်တၢ် ပဝဲလၢမ့ၢ်ခရံာ်ဖိလံၤပျဲၢ်ဘီၣ်သ့ၣ်တဖၣ်, ဒီးဒ်န့ၣ်အသိးတနံၤဘၣ်တနံၤလၢပတၢ်အိၣ်မူပူၤ လၢပတၢ်လဲၤခီဖျိပူၤ ပကအိၣ်ဒီးတၢ်ဆီၣ်လီၤသး ဒ်တဂီၤမဲာ်ညါအံၤ ထါသီ 404 စံးဘၣ်ပှၤလီၤ. ဆီၣ်လီၤသး, ပသးဝံၣ်အီၤမုာ်ဒိၣ်နီၢ်မးလီၤ. တကနေ့တဘျီတခီၣ်ပသးဝံၣ်ဝံၤဒီးပသးပ့ၤနီၣ်ကွံာ်လီၤ. လံာ်မဲာ်ဖျၢၣ်ဖိသ့ၣ်တဖၣ် ပမ့ၢ်ကွၢ်က့ၤ ဆိလၢညါပှၤတၢ်မၢဖိသ့ၣ်တဖၣ် အဝဲသ့ၣ်တဖၣ် ဖဲလၢကစၢ်ခရံာ်ဘၣ်တၢ်စိာ်ထီၣ်အီၤကွံာ်အီၤဆူ မူခိၣ်အဆၢကတီၢ်ဒီး အဝဲသ့ၣ်တဖၣ်အိၣ်တ့ၢ်လၢခံဒီး စးထီၣ်ကူထီၣ်သိးထီၣ်ဝဲဒၣ်တၢ်ကပီၤအစုကဝဲၤ လၢအမ့ၢ်ဝဲဒၣ်ယွၤ အဝဲသ့ၣ်တဖၣ်လဲၤတၢ်လီၤ. တၢ်ကီတၢ်ခဲ တၢ်မၤတံာ်တာ်အိၣ်ဝဲ ထီဘိတဘိယူၢ်ဃီလီၤ. ဘၣ်ဆၣ်က့န့ၣ် အဝဲသ့ၣ်တဖၣ် တတ့ၢ်စၢ်လီၤအဂံၢ်ဘါဘၣ်. လၢယွၤဂံၢ်ဘါန့ၣ် အဝဲသ့ၣ်တဖၣ်နာ်ဝဲ မၤနၢၤတၢ်အဃိသတးဒီး ကူဃာ်သိဃာ်ဝဲထီဘိတဘိယူၢ်ဃီလီၤ. ပမ့ၢ်ကွၢ်က့ၤ လၢလံာ်မၤတၢ်အဆၢဒိၣ် 4 အဆၢဖိ 19 အပူၤ စီၤပ့းတရူး ဒီးစီၤယိၤဟၣ် ဒီးတံၤသကိး ပတၢ်မၢဖိသ့ၣ်တဖၣ် ပှၤဂီၢ်မုၢ်သ့ၣ်တဖၣ်တနီၤ ဘၣ်သဂၢၢ်ဒီးပှၤသ့လံာ်တၢ်သိၣ်တၢ်သီ, ပှၤလုၢ်တၢ်ဒိၣ် ပှၤခိၣ်ပှၤနၢ်သ့ၣ်တဖၣ်, အဝဲသ့ၣ်တဖၣ်တဲအီၤ လၢသုတတဲထူဂ့ၤယွၤဂ့ၤ, တတဲကစၢ်ခရံာ်ဂ့ၤတဂ့ၤ. ဘၣ်ဆၣ်က့န့ၣ် အဝဲသ့ၣ်တဖၣ်စံးဆၢက့ၤ ပှၤသ့ၣ်တဖၣ်လၢအတဲအီၤသ့ၣ်တဖၣ်န့ၣ် ကတိၤဆၢတၢ် ဒီးစံးဘၣ်အီၤ, ပဘၣ်ဒိကနၣ်သုကလုၢ်အါန့ၢ်ပကဒိကနၣ်ယွၤကလုၢ်လၢယွၤအမဲာ်ညါ မ့ၢ်အတီတတီလဲၣ်န့ၣ် စံၣ်ညီၣ်သုဝဲတက့ၢ်. ပှၤလၢအကူဃာ်သိဃာ် တၢ်ကပီၤစုကဝဲၤသ့ၣ်တဖၣ် ကစၢ်ယွၤသးစီဆှံ ဒၣ်ယဲၢ်လီၤ, ဒုးစံးဒုးကတိၤအီၤ, တတဲတၢ်အါအါဘၣ်. ပှၤကူပှၤကညီ တဲအီၤ လၢသုတတဲထူကလုၢ်ယွၤကထါတဂ့ၤ. ဘၣ်ဆၣ်က့န့ၣ် အဝဲသ့ၣ်တဖၣ် တတဲအၢတဲသီ တတဲဆၢက့ၤအီၤလၢတၢ်ကတိၤလၢဆူၣ်ဆူၣ်ကိၤကိၤ တဲဆၢက့ၤဝဲဒၣ်လၢပညၣ်ဒါပပာ်ဖိန့ၣ် တဲဝဲဒၣ် ပဘၣ်ဒိကနၣ်ယွၤကလုၢ်အါ မ့ၢ်ပဘၣ်ဒိကနၣ်သုကလုၢ်အါလဲၣ်န့ၣ် သုဆိကမိၣ် ဒီးသုကတၢ်သုစံၣ်ညီၣ်ဝဲလီၤ. မ့ၢ်ဂ့ၢ်ဒ်လဲၣ်, ပှၤလၢအတဲတၢ်သ့ၣ်တဖၣ်စ့ၢ်ကီး အဝဲသ့ၣ်တဖၣ်သ့ၣ်ညါထူသ့ၣ်ညါယွၤ ဖးယွၤကလုၢ်ကထါ မၤယွၤအတၢ်လီၤ. ဘၣ်ဆၣ်က့န့ၣ် တၢ်ဆိကမိၣ်တၢ်ပာ်သူၣ်ပာ်သးသ့ၣ်တဖၣ် တဒ်သိးလိာ်သးဘၣ်. တၢ်ဟံးဃာ်ဝဲဒၣ် တၢ်ကပီၤစုကဝဲၤ တဒ်သိးလိာ်သးအဃိသတးဘၣ်ဒီး သ့ၣ်ညါဘၣ်စ့ၢ်ကီးလၢစီၤပ့းတရူးဒီးစီၤယိၤဟၣ်ကတိၤဆၢတၢ်န့ၣ် ယဖးဘၣ် ဒီးယမၤန့ၢ်ဘၣ်တၢ်မၤလိဒိၣ်နီၢ်မးလီၤ. ဒ်န့ၣ်အသိးလၢ မၤတၢ်အဆၢဒိၣ် 5 အဆၢဖိ 29 အပူၤစ့ၢ်ကီး ဒ်န့ၣ်အသိးလီၤ. စီၤပ့းတရူး ဒီးပှၤတၢ်မၢဖိသ့ၣ်တဖၣ် ကတိၤဆၢကဒီး ပှၤလၢအတဲအီၤသ့ၣ်တဖၣ်လီၤ. ဒ်သုတစံၣ်တဲၤတဲလီၤ, သုတဟးမၤတၢ်သးခုကစီၣ်, သုတတဲထူယွၤဂ့ၤတဂ့ၤအဂီၢ်န့ၣ်, ပှၤတဲအီၤခဲအံၤခဲအံၤလီၤ, ခိၣ်နၢ်သ့ၣ်တဖၣ်. အသးက့န့ၣ်ဒီး စီၤပ့းတရူးဒီးပှၤတၢ်မၤဖိသ့ၣ်တဖၣ်ကတိၤဆၢတၢ်ဒီးစံးဝဲဒၣ်, ပဘၣ်စူၢ်ယွၤအါန့ၢ်ပစူၢ်ပှၤကညီအကလုၢ်တက့ၢ်လီၤ. လီၤတံၢ်လီၤ. ကဲထီၣ်မးတၢ်မၤလိ ဒိထီၣ်ထီ ဒိကွၢ်လိဂ့ၤဒိၣ်နီၢ်မးလၢ ပကအိၣ်မူခါဆူမဲာ်ညါအဂီၢ်လီၤ. ယွၤဒီးပှၤကညီ ပကဘၣ်စူၢ်အကလုၢ်အါလၢ ဖဲလဲၣ်တဂၤလဲၣ်. ပှၤတၢ်မၤဖိလၢညါသ့ၣ်တဖၣ် ဒုးနဲၣ်ပှၤ အိၣ်မူယုၢ်တ့ၢ်ပျၢ်ပှၤ ဂ့ၤဒိၣ်နီၢ်မးလီၤ. လၢတၢ်ကတိၤဆၢက့ၤဝဲဒၣ်ခိၣ်နၢ်သ့ၣ်တဖၣ်, တၢ်မ့ၢ်ပကဘၣ်စူၢ်ယွၤအကလုၢ်အါန့ၢ် ပကဘၣ်စူၢ်ပှၤကညီအကလုၢ်တက့ၢ်လီၤ. အဃိသတးဒီး သ့ၣ်ညါဘၣ်တၢ်ကပီၤအစုကဝဲၤ ပကဘၣ်ကူဃာ်သိးဃာ်လီၤ. ဖဲလၢပအိၣ်မူအဆၢကတီၢ် ယသ့ၣ်နီၣ်တဘျီ အပၢ်တဲဝဲတဘျီဘၣ်တဘျီလီၤ. ဒီးယသ့ၣ်ညါလီၤတံၢ်က့ၤမဟါ တယံာ်ဒံးဘၣ် လၢပအိၣ်လၢလီၢ်ကဝီၤတကပၤ တၢ်မ့ၢ်တီလီၤ. မ့ၢ်ဂ့ၢ်ဒ်လဲၣ်, ပကဘၣ်ကူဃာ်သိးဃာ် တၢ်ကပီၤစုကဝဲၤ, ခီဖျိလၢ ကဘၣ်ဟ့ၣ်ထီၣ်ပတၢ်ကပီၤ, ခီဖျိကဘၣ်အိၣ်ဒီးတၢ်ပာ်သူၣ်ပာ်သးသကဲးပဝးလၢအဂ့ၤ လၢပအိၣ်တကပၤန့ၣ် တဘျီန့ၣ် တၢ်လီၢ်တတီၤ ဒဲအိၣ်ဝဲဒၣ်တဘျုးဖျၢၣ်ညါ, နွံဖျၢၣ်ဃိးဖျၢၣ်လၢအဖျၢၣ်လၢအဆံညါ, တဖျၢၣ်ဘၣ်တဖျၢၣ်, ဒီးဒဲသ့ၣ်တဖၣ်န့ၣ် အါဒၣ်တက့ၢ်န့ၣ် တၢ်ဖိတၢ်လံၤသ့ၣ်တဖၣ်ဟါမၢ် တဘျီဘၣ်တဘျီ, ဒီးပှၤကထူၣ်ကထီထီၣ် ပှၤကတိၤထီၣ်ကတိၤလီၤသကိးတၢ် မ့ၢ်ဂ့ၢ်ဒ်လဲၣ် တၢ်ဟါမၢ်ဘျီအါထီၣ်ဘၣ်န့ၣ် ပသ့ၣ်ညါလီၤ. ပှၤတဲသကိးတၢ် ဟးထီၣ်ဟးလီၤတဲဝဲ, ဒီးဖုတဂၤစ့ၢ်ကီး လၢအကျါန့ၣ်အဖုအိၣ်ဝဲတဂၤ, အဝဲစ့ၢ်ကီးအိၣ်စ့ၢ်ကီးလၢဒဲလီၤ. ထီဘိန့ၣ်လဲၤအိၣ်လၢဒဲ, ဒီးနၢ်ဟူဝဲဒၣ် တၢ်သီၣ်တၢ်သဲဒ်န့ၣ်အဃိသတးဒီး အဝဲန့ၣ် ပာ်သူၣ်ပာ်သးဝဲဒီး ဖှူလ့ၢ်လၢ်ဝဲဒၣ် ပှၤလၢအဟံးတၢ်တဂၤ မ့ၢ်မတၤလဲၣ်, မ့ၢ်မတၤလဲၣ် ဒီးအဝဲလၢခံန့ၣ်သ့ၣ်ညါဝဲလီၤ. သ့ၣ်ညါဝဲဒီးအဝဲန့ၣ် တမၤဝဲတၢ်မနုၤမးဘၣ်, အဝဲန့ၣ် လဲၤဒိးရ့အသးဒီး ပှၤတဂၤန့ၣ်န့ၣ် ဒီးလၢပကတဲလၢအဖုၣ်လီၤ ကဲထီၣ်ဝဲဒၣ် ဒီတံၤဒီသကိး တတံၢ် ပတဲသ့လီၤ. ဒီးလၢခံန့ၣ် ပှၤတၢ်ဖိတၢ်လံၤဟါမၢ်ဝဲတဘျီဘၣ်တဘျီ ဘၣ်ဆၣ်က့န့ၣ် ဖုသၣ်ဝါတဂၤန့ၣ်အတၢ်န့ၣ် တဟါမၢ်ဘၣ်. မ့ၢ်ဂ့ၢ်ဒ်လဲၣ် အဝဲပာ်ဖျါထီၣ်ဝဲဒၣ် အတၢ်ပာ်သူၣ်ပာ်သး သကဲးပဝး လၢတၢ်ဘျးတဂၤန့ၣ်အဖီခိၣ်, အဃိသတးဒီးတၢ်ဘျးတဂၤန့ၣ်န့ၣ် မ့မ့ၢ်အဖုတၢ်တဂၤန့ၣ်န့ၣ် တဟံးဝဲဘၣ်. အဃိသတးဒီးပမ့ၢ်ကွၢ်က့ၤ လၢပတၢ်အိၣ်မူပူၤ ပမ့ၢ်ဟ့ၣ်တၢ်ဒိ ပစိာ်ဝဲဒၣ်မ့ၣ်အူသၣ် တၢ်ကပီၤဖးဒိၣ်တဖျၢၣ်, ဒီးပကွၢ်စိလၢခါပူၤန့ၣ် တၢ်ခံးလီၤ. အသက့န့ၣ် ပမ့ၢ်လဲၤ ပမ့ၢ်တစိာ်တၢ်ကပီၤန့ၣ် ပမ့ၢ်လဲၤဝဲနုာ်န့ၣ် တၢ်ခံးန့ၣ် ကအိၣ်ဒၣ်တၢ်ခံးလီၤ. အသက့န့ၣ် ဖဲလၢပကွၢ်စိအခါဖိတဖျၢၣ်န့ၣ် တၢ်ခံးလီၤ. ဘၣ်ဆၣ်က့ ပမ့ၢ်လဲၤစိာ်ဒီးမ့ၣ်အူသၣ်လၢအကပီၤဆှံဆှံတဖျၢၣ်န့ၣ် ပမ့ၢ်လဲၤဝဲနုာ်န့ၣ် တၢ်ခံးအဝဲန့ၣ်ကဟါမၢ်ကွံာ်ဝဲလီၤ. ကဃ့ၢ်မှံဟးဖျိးကွံာ်ဝဲလီၤ. အဃိသတးဒီး တၢ်ဒိဖိဝဲအံၤစ့ၢ်ကီး ပမၤန့ၢ်ဘၣ်တၢ်မၤလိလီၤ. ဖဲလၢပအိၣ်မူဆၢကတီၢ် ပကဘၣ်ကပီၤထီၣ်လၢပခိၣ်ပဃၢၤ ဒ်မုၢ်ကဖုသးပှၢ်တဂၤအသိးလီၤ. အဝဲကပီၤထီၣ် ခီဖျိလၢတၢ်အိၣ်မူသကဲးပဝးတၢ်စံးတၢ်ကတိၤအဃိသတးဒီး တၢ်ဘျးလၢပှၤဘၣ်ပျံၤဘၣ်ဖုး လၢဟးအီၣ်ဆူၣ်တၢ်တဂၤန့ၣ် အဝဲကဲထီၣ်က့ၤဒီတံၤဒီသကိး မ့ၢ်ဒ်လဲၣ် မ့ၢ်လၢဖုသးပှၢ်တဂၤအံၤန့ၣ် ပာ်ဖျါထီၣ်ဝဲဒၣ်အတၢ်အဲၣ် ဒီးဒ်န့ၣ်အသိး ကတဲနၤ ကတဲဒံးဝဲလၢထူကလုၢ်ယီၤထါဒီး ပတသ့ၣ်ညါဘၣ်. ပသ့ၣ်ညါဒၣ်လီၤ ပသ့ၣ်ညါဒၣ်လီၤလၢ ပှၤဂၤတၢ်ဟါမၢ် ဘၣ်ဆၣ်က့န့ၣ် အဝဲန့ၣ် အတၢ်တဟါမၢ်ဘၣ်. အဃိသတးဒီး တၢ်နီၤဖးခံဘီတဘီလၢအစံးဘၣ်ပှၤ ပကဘၣ်ဟံးထီၣ်သကိး တၢ်ကပီၤစုကဝဲၤလီၤ. ဖဲလၢပအိၣ်မူအဆၢကတီၢ် အဃိသတးဒီးလၢမုၢ်ဂီၤဒီးတီၤနၣ်ရံၣ်ဒီး တၢ်ဂ့ၢ်လၢအစံးဘၣ်ပှၤ ပာ်တ့ၢ်ကွံာ်တၢ်ခံးတၢ်မၤဒီးဟံးထီၣ်တၢ်ကပီၤအစုကဝဲၤ, တၢ်နီၤဖးတၢတဘီလၢဒုးသ့ၣ်နီၣ်ထီၣ်ပှၤ ပာ်တ့ၢ်ကွံာ်တၢ်ခံးတၢ်မၤ, တၢ်နီၤဖးခံဘီတဘီလၢအစံးဘၣ်ပှၤ လၢဒုးသ့ၣ်နီၣ်ထီၣ်ပှၤ ဟံးထီၣ်သကိးတၢ်ကပီၤအစုကဝဲၤဒီးလဲၤဆူညါလီၤ. ပမ့ၢ်မၤဒ်န့ၣ်ဒီး မုၢ်တနံၤန့ၣ် တၢ်ကလုၢ်ကတီၢ်ထီၣ်ဝဲလီၤ. ကုၢ်လၢအဂ့ၤဒီးကလုၢ်တီလီၤ. လဲၤနုာ်ဆူနတၢ်သးခုအပူၤလီၤ. န့ၣ်ဒီး ကမ့ၢ်ဝဲဒၣ်ပဝဲကိးဒံကိးနီၢ်ဂၤဒဲး ပတၢ်န့ၢ်သါ ပတမၢအီၤလီၤတအိၣ်ဘၣ်. မ်ကစၢ်ယွၤကဆိၣ်ဂ့ၤကလုၢ်ကထါ ဒီးဆိၣ်ဂ့ၤပဝဲကိးဒံကိးနီၢ်ဂၤဒဲးန့ၣ်တက့ၢ်. တၢ်ဘျုး.